အိၣ်ဆူၣ်အိၣ်ချ့ကိးဂၤဒဲးဧါ. တနံၤညါအံၤန့ၣ် လါမ့ၤ 21 သီနီၤ, 2021 မ့ၢ်ဝဲဒၣ် Friday မုၢ်ဖီၣ်ဖး, ဒီးခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ, ဒီးယၤမုၢ်မုၢ်အ့ကပာ်ဖျါထီၣ်န့ၢ်သုတၢ်ကစီၣ်န့ၣ်လီၤနီၤ. ဒီးပှၤသံကွၢ်ဝဲဒၣ် ကရံၣ်နံၣ် ကရံၣ်နံၣ်တဒုးပယီၤနီတဘျီယၤနီၤ, ကရံၣ်နံၣ်တဒုးဘၣ်ဒုးတဘျီနံၤန့ၣ်နီၤ, ကယၤပာ်လၢအကီၢ်စဲၣ်ဒီတဘ့ၣ်အပူၤနီၤ, တၢ်ဒုးန့ၣ်ဆူၣ်ဒိၣ်မးနီၤ, ကယားပြည်နယ်တိုက်ပွဲများနီၤ, ကရံၣ်နံၣ်တၢ်ဒုးအဃိသတးန့ၣ်နီၤ, အဝဲန့ၣ် လၢတဂီၤညါ ယမ့ၢ်ပၢၢ်ထီၣ်ဂီၤဂီၤဒီး ယထံၣ်ဝဲဒၣ်နီၤ, တၢ်ကစီၣ်သ့ၣ်တဖၣ်ဘၣ်ဃးဝဲဒၣ်လၢကရံၣ်နံၣ်တၢ်ဒုးစးထီၣ်လၢကီၢ်ပယီၤပူၤနီၤ, ဒီးအဝဲန့ၣ် တၢ်ကစီၣ်န့ၣ်နီၤ, ဟဲဝဲဒၣ်လၢ ပကတဲတၢ်လဲၣ် တဘျုးခါညါနီၤ, တဘျုးခါညါ ဘၣ်ဆၣ်ဒီးယကပာ်ဖျါဆိဝဲဒၣ်လၢ Myanmar Now တၢ်ကစီၣ်ဒီးပာ်ဖျါထီၣ်ဝဲဒၣ်နီၤ, တဲဒၣ်လၢကရံၣ်နံၣ်ကီၢ်စဲၣ်ပူၤ ဒီးမော့ဆိုမြို့နယ် ဖဲန့ၣ်န့ၣ်နီၤ, အဝဲန့ၣ် ဒေသခံပြည်သူ့ကာကွယ်ရေးအဖွဲ့နီၤ, အန့ၣ်မးတမ့ၢ်ဒ်လၢသုးဘၣ်နီၤ, အဝဲန့ၣ် ဒေသခံ ဒ်လီၤ လီၢ်ကဝီၤဖိသ့ၣ်တဖၣ်နီၤ, လီၢ်ကဝီၤဖိသ့ၣ်တဖၣ်န့ၣ်နီၤ, အဝဲစးထီၣ်နီၤ တၢ်ဒုးကဲထီၣ်ဝဲဒၣ်လၢပယီၤသုးလံနီၤ, ဒီးတဲဒၣ်ပယီၤသုးတဖၣ်န့ၣ်နီၤ, အသံဝဲဒၣ်အစှၤကတၢၢ်န့ၣ် သၢဂၤနီၤ, ဒီးအဝဲန့ၣ် အဝဲသ့ၣ်မၤန့ၢ်စ့ၢ်ကီးဝဲဒၣ်နီၤ, အဝဲန့ၣ်ပယီၤသုးအစခန်းတနီၤနီၤ, အဝဲန့ၣ် ကရင်နီပြည်သူ့ကာကွယ်ရေးတပ်ဖွဲ့ KPDF ဒၣ်ဝဲနီၤ, ပာ်ဖျါထီၣ်ဝဲဒၣ်နီၤ, ကရံၣ်နံၣ်ပှၤကမျၢၢ်ဒီသဒၢအဝဲန့ၣ်ကရၢဒၣ်ဝဲနီၤ, အဃိသတးန့ၣ် အဝဲသ့ၣ်မၤန့ၢ်ဝဲ, ဒီးတဲဒၣ်လၢ ဒီးမော့ဆို ဝဲန့ၣ်ဝ့ၢ်ပူၤနီၤ, မၤနၢၤပျီ အဝဲန့ၣ် ရပ်ကွက် မၤနၢၤပျီ အဝဲန့ၣ် section ဖဲန့ၣ်နီၤ, တီငၣ်ခါ လါစိၤ ဖဲန့ၣ်န့ၣ်နီၤ, လါမ့ၤ 21 သီ ဂီၤခီဖဲန့ၣ် စးထီၣ်ဝဲဒၣ်တၢ်ဒုးကဲထီၣ်ဝဲဒၣ်နီၤ, ဒီးတုၤဝဲဒၣ်လၢ မဆါခီန့ၣ်နီၤ, မဆါခီအဆၢကတီၢ်န့ၣ် စံပြချောင်းမိုင်ကျေးရွာနီၤ, စံပြဃုမံလၤသဝီဖဲန့ၣ် ညောင်ကိုင်းသဝီဖဲန့ၣ် တၢ်ဒုးကဲထီၣ်စ့ၢ်ကီးဝဲဒၣ်နီၤ, တုၤဝဲဒၣ်လၢဟါလီၤခီ 4 နၣ်ရံၣ်ဖဲန့ၣ်န့ၣ်နီၤ, အဝဲန့ၣ်တၢ်ဒုးပတုာ်ဝဲဒၣ် အဝဲန့ၣ် ဒီးမော့ဆို KPDF ဒၣ်ဝဲနီၤ, အ member တဂၤပာ်ဖျါထီၣ်ဝဲဒၣ်နီၤ. ဒီးအဝဲန့ၣ်တၢ်ဂီၤနီၤ, အဝဲသ့ၣ်မၤန့ၢ်ဝဲဒၣ် အဝဲန့ၣ်ပယီၤသုးအစခန်းမ့ၢ်နီၤ, ဒွဲၣ်အူထီၣ်ကွံာ်ဝဲဒၣ်နီၤ, အဃိသတးန့ၣ် ကရံၣ်နံၣ်တဂဲၤထၢၣ်ဘၣ်, ကရံၣ်နံၣ်ဂဲၤထၢၣ်အီၤဒ်န့ၣ် ဒွးဘၣ်လီၤမ့ၢ်ဧါနီၤ, ဒီးလၢဝ့ၢ်ပူၤစ့ၢ်ကီးနီၤ, လၢဝ့ၢ်ပူၤစ့ၢ်ကီး အဝဲန့ၣ် ပယီၤသုးတပၤန့ၣ်နီၤ, ဘၣ်ဒိဝဲဒၣ်ယဲၢ်ဂၤ ဒီးသံဝဲဒၣ်သၢဂၤနီၤ, အဝဲန့ၣ် KPDF ဒၣ်ဝဲနီၤ, ပာ်ဂၢၢ်ပာ်ကျၢၤဝဲဒၣ်တၢ်ကစီၣ်ဖဲန့ၣ်နီၤ, ဒီး မ့မ့ၢ်လၢ KPDF ခီပၤနီၤ, စံးတၢ်န့ၣ် ကမျၢၢ်သုးတပၤန့ၣ် အဘၣ်ဒိဘၣ်ထံးအိၣ်နီၤ, နာ်က့ တၢ်ဘၣ်ဒိဘၣ်ထံးအီၤဒ်တဆူၣ်ထဲန့ၣ်ဘၣ်နီၤ, တဲဒၣ်ခဲခဲအံၤန့ၣ် လၢ 4 သီ 5 သီအပူၤန့ၣ်မ့ၢ်နီၤ, လၢဖၠူၣ်စိဝ့ၢ်ဖဲန့ၣ်စ့ၢ်ကီး အဝဲသ့ၣ်မၤဃံတၢ်နီၤ, လၢဖါစီနီၤ, ဖါစီ ပအိၣ်လၢမိၢ်ခံန့ၣ် ပကိးဒ်လဲၣ် ဖးကၠိမ့ၢ်ဧါနီၤ, ဖါစီနီၤ, ဖးကၠိဖဲန့ၣ်စ့ၢ်ကီးနီၤ, အဝဲန့ၣ် ပယီၤသုးဒီးမၤဃံတၢ်နီၤ, လၢဒီးမော့ဆိုဖဲန့ၣ်စ့ၢ်ကီးနီၤ, ပှၤလၢအဝဲန့ၣ်အလီၣ်ပြးသးနီၤ, တဘ့ၣ်သ့ၣ်တဖၣ်စ့ၢ်ကီးနီၤ, ပယီၤသုးဒၣ်ဝဲ ဖြိုခွင်း နီၤ, မၤဟးဂီၤဝဲဒၣ်နီၤ, ဖီၣ်ဝဲဒၣ် ကျောင်းသားအဖွဲ့ သ့ၣ်နီၤ, ဒီးအဝဲသ့ၣ်ဟဲနုာ်လီၤဝဲဒၣ်လၢကရံၣ်နံၣ်နီၤ, ကရံၣ်နံၣ်အတၢ်လီၢ်တၢ်ကျဲပူၤနီၤ, တဲဒၣ်အမၤဝဲဒၣ်ဒ်သိးအမၤဝဲဒၣ်လွဲၢ်ကီၢ်အသိး ဘၣ်ဆၣ်ဒီးဟဲမၤဝဲဒၣ်လၢ ဒီးမော့ဆိုအီၤဒ်န့ၣ်တန့ၢ်ဘၣ်နီၤ, ပှၤဒီးမော့ဆိုသ့ၣ်တဖၣ်န့ၣ်နီၤ ဂဲၤဆၢထၢၣ်ထီဒါက့ၤဝဲဒၣ်ပယီၤသုးသ့ၣ်တဖၣ်နီၤ, ဒီးလၢအပူၤကွံာ်တနံၤလါမ့ၤအသီ 20 ဖဲန့ၣ်စ့ၢ်ကီးနီၤ, ပယီၤသုးဒီးအဝဲန့ၣ် ဒီးမော့ဆိုဝ့ၢ်အပူၤဖဲန့ၣ်နီၤ, တၢ်လီၢ်တနီၤအဝဲသ့ၣ်နုာ်လီၤခးဝဲဒၣ်တၢ်နီၤ, လၢမၤနၢၤပျီကိးဝဲဒၣ် မၤနၢၤပျီ ရပ်ကွက် နီၤ, ပှၤသံအဟံၣ်ဖျၢၣ်ဖဲန့ၣ် CDM ပှၤမၤ CDM နီၤ, လွံၢ်ဂၤဒီး အဝဲန့ၣ်ပှၤကမျၢၢ်နီၤ, လွံၢ်ဂၤနီၤ လၢအအိၣ်ဝဲဒၣ်လၢ စံပြချောင်းမိုင်ကျေးရွာ ဖဲန့ၣ်နီၤ, ပှၤသးစၢ်ယဲၢ်ဂၤစ့ၢ်ကီးနီၤ, အဝဲန့ၣ် ပယီၤသုးဒၣ်ဝဲနီၤ က့ၤဖီၣ်ဝဲဒၣ်နီၤ, ပယီၤသုးဒၣ်ဝဲက့ၤဖီၣ်ဝဲဒၣ်ပှၤသးစၢ်လၢအဝဲန့ၣ် ပှၤမၤဝဲဒၣ်တၢ်သံအမူဖဲန့ၣ်နီၤ, ဒီးတဲဒၣ်ပယီၤသုးတဖၣ်န့ၣ် ခးဝဲဒၣ်တၢ်လၢကျိဖးဒိၣ်နီၤ, တပတုာ်ဘၣ်နီၤ, တဲဒၣ်လၢအက့ၤ ပယီၤသုးခးဝဲဒၣ်ကျိဖးဒိၣ်တပယူာ်ဃီလီၤနီၤ, ဖဲလၢအအီၣ်ဝဲဒၣ်မ့ၤဒ်သိး break ကန့ၣ်အဆၢကတီၢ်မးန့ၣ် ပတုာ်ဝဲဒၣ်တစဲးလီၤနီၤ, အီၣ်မ့ၤအီထံမ့ၢ်ဝံၤန့ၣ် စးထီၣ်ခးဂၤဒီးပှၤလီၤနီၤ, တဲဝဲဒၣ်နီၤ, ဒီးတဲဝဲဒၣ်လၢအဝဲန့ၣ် အခးဝဲဒၣ်တၢ်န့ၣ် တၢ်လီၢ်န့ၣ် အစိၤလီၤကိးတီၤလီၤနီၤ, ဘျီဒ်န့ၣ် ဟံၣ်ဂီၤပာ်ဒူၣ်သ့ၣ် ဒ်သိးပှၤတ့ထီၣ်ဝဲဒၣ်လၢ အူတဒဲမနီၤ, ဂီၤပာ်ဒူၣ်သ့ၣ်မတၤသ့ၣ်န့ၣ်နီၤ, အဝဲသ့ၣ်ခးတယာ်ဝဲဒ်န့ၣ် ခးလီၤဝဲဒၣ်နီၤ, ခးတယာ်ဒီးဆိကမိၣ်ဝဲဒၣ်လၢ KPDF အိၣ်တၢ်လီၢ်ဒီး အဝဲသ့ၣ်ခးလီၤဝဲဒၣ်ဒ်န့ၣ်နီၤ, ဒီးဒီးမီၤစိၤ ဝ့ၢ်နီၤ ဒီးငါခါကျဲဖဲန့ၣ်စ့ၢ်ကီးနီၤ မဟါကတနံၤလၢမုၢ်ထူၣ်ခါဆၢကတီၢ်ဖဲန့ၣ်စ့ၢ်ကီးနီၤ ပှၤဟးဖၠးဃီၤဝဲဒၣ်လၢ cycle ခံဂၤစ့ၢ်ကီး ပယီၤသုးန့ၣ် ပတုာ်ဝဲဒၣ်အဝဲသ့ၣ်နီၤ ဒီးအဝဲသ့ၣ်တပတုာ်ဘၣ်န့ၣ်နီၤ ပယီၤသုးခးသံအီၤနီၤ သံဖဲန့ၣ်လီၤနီၤ. အဃိန့ၣ် ပှၤသ့ၣ်တဖၣ်အံၤန့ၣ် ခးသံပှၤဒ်သိးထိၣ်ဖိဆီဖိလီၤနီၤ. ဒီးလၢဒီးငါခါနီၤ ကျဲမုၢ်ခိၣ်ဖီခိၣ်စ့ၢ်ကီး အဝဲသ့ၣ်တဖၣ်န့ၣ်နီၤ ပာ်လီၤဝဲဒၣ်နီၤ အလီၢ်အကျဲနီၤ တဲဒၣ်အဂံၢ်အဘါကအိၣ်ဝဲဒၣ် 1000 ညါနီၤ အိၣ်ဝဲဒၣ် 1000 ညါ အဝဲန့ၣ် KPDF ဒၣ်ဝဲနီၤ ပာ်ဖျါထီၣ်ဝဲဒၣ်နီၤ. ဒီးအဝဲ KPDF နီၤ လၢအမ့ၢ်ဒၣ်ကမျၢၢ်နီၤ ကမျၢၢ်လၢအစိာ်ထီၣ်တၢ်စုကဝဲၤလၢအထီဒါက့ၤဒၣ်ပယီၤသုးဒၣ်ဝဲန့ၣ်နီၤ တဲဒၣ်လၢနီၤ တၢ်ဒုးတဘျီညါအံၤ တၢ်ဂဲၤလိာ်တဘျီညါအံၤန့ၣ် ပကဘၣ်နၢၤဝဲဒၣ်နီၤ ဒ်သိးပှၤဟဲဝဲဒၣ်လၢခါဆူညါသ့ၣ်တဖၣ်နီၤ အတၢ်အိၣ်မူကဂ့ၤအဂီၢ်နီၤ ပကဘၣ်ကျဲးစၢးဟ့ၣ်လီၤသး တသ့ဖဲအသ့နီၤ ဒီးပကဒုးဝဲဒၣ်နီၤ ပကဒုးဝဲဒၣ်တုၤလၢအဝဲန့ၣ် ပမၤနၢၤတၢ် ပကဒုးဝဲဒၣ်နီၤ ပတပတုာ်ဘၣ်နီၤ အဝဲသ့ၣ်တဲဝဲဒၣ်နီၤ. ဒီးဖဲလၢပယီၤသုးဒၣ်ဝဲနီၤ ပာ်လီၤဝဲဒၣ်အလီၢ်လၢ ဒီမော့ဆိုမြို့နယ် နီၤ ထွေအုပ်ချုပ်ရုံး ဒီးအဝဲန့ၣ် တၢ်လိာ်ကွဲအလီၢ်ဖဲန့ၣ်စ့ၢ်ကီးနီၤ တဲဝဲဒၣ်လၢမ့ၣ်ပိၢ်ပိၢ်ထီၣ်ဝဲဒၣ်နီၤ မ့ၣ်ပိၢ်ပိၢ်ထီၣ်ဝဲဒၣ် ဒီး KPDF ဒၣ်ဝဲနုာ်လီၤခးစ့ၢ်ကီးအဝဲသ့ၣ်နီၤ. ဒီးတၢ်ဒုးကဲထီၣ်ဆၢကတီၢ်န့ၣ်နီၤ ပယီၤသုးဒၣ်ဝဲနုာ်လီၤဖီၣ်ဝဲဒၣ်နီၤ အဝဲန့ၣ်ပှၤလၢအအိၣ်ဝဲဒၣ်လၢဒီမော့ဆိုတၢ်လီၢ်ဖဲန့ၣ် အဃိသတးန့ၣ် ပှၤကမျၢၢ်သ့ၣ်တဖၣ်န့ၣ် အဝဲသ့ၣ်ဟးစံၣ်ဖျိးထီၣ်ကွံာ်ဝဲဒၣ်နီၤ အဝဲသ့ၣ်ဟးစံၣ်ဖျိးထီၣ်ကွံာ်ဝဲဒၣ်နီၤ ဟးဝဲန့ၣ် ဟးဃ့ၢ်ပူၤဖျဲးဝဲဒၣ်မ့ၢ်နီၤ ဆိကမိၣ်တၢ်ဂီၤမူကယပာ်ထီၣ်နၤလဲၤထံၣ်ဖဲလဲၣ်နီၤ အဝဲသ့ၣ်ဟးဃ့ၢ်ပူၤဖျဲးထီၣ်ကွံာ်ဝဲဒၣ်နီၤ. ဒီးလၢဝ့ၢ်ပူၤစ့ၢ်ကီးနီၤ အဝဲန့ၣ်တၢ်ဒုးန့ၣ် ခဲခဲအံၤန့ၣ်ဆူၣ်နီၤ တၢ်ဒုးန့ၣ်ခဲအံၤဆူၣ် ပယီၤသုးဒၣ်ဝဲန့ၣ် အဝဲသ့ၣ်ဟးဝံဝဲဒၣ် RPG သ့ၣ်နီၤ ဘျီဒ်န့ၣ် 79 မမ နီၤ အမျးအိၣ်နီၤ အဝဲန့ၣ်ကျိဖးဒိၣ်နီၤ အဝဲန့ၣ် ပှၤလၢအနုာ်လီၤဒုးတၢ်ခဲခဲအံၤလၢဒီမော့ဆိုနီၤ ပယီၤသုးလၢအနုာ်လီၤဒုးတၢ်ဒ်န့ၣ်နီၤ ကဲဝဲဒၣ် ခလရ 102 မ့ၢ်နီၤ ခီၣ်ချ့သုးမ့ၢ်နီၤ ပယီၤသုးခီၣ်ချ့သုးနီၤ. ဒ်န့ၣ်အသိးနီၤ လၢဒီမော့ဆိုဝ့ၢ်နီၤ ပယီၤသုးစခါနီၤ လၢဒီတဝံၣ်ဂ့ၤဖဲန့ၣ်စ့ၢ်ကီးနီၤ ဘီလၢခဲ မြို့နယ် နန်းဖဲကျေးရွာ ဖဲန့ၣ်စ့ၢ်ကီးနီၤ အဝဲန့ၣ်ကလုာ်ဒူၣ်စိာ်တၢ်စုကဝဲၤလၢအမ့ၢ်ဝဲဒၣ် စိာ်တၢ်စုကဝဲၤ ဒီးအဝဲန့ၣ် ပြည်သူ့ကာကွယ်ရေးတပ် အဝဲသ့ၣ်နုာ်လီၤဒီးဒုးသကိးဝဲဒၣ် အဃိသတးန့ၣ် ကဘၣ်မ့ၢ်ဝဲဒၣ် KNPP လီၤမ့ၢ်နီၤ လၢအကဲဝဲဒၣ် ကရံၣ်နံၣ်အဝဲန့ၣ် အကရၢမိၢ်ပှၢ်လီၤမ့ၢ်နီၤ ဒီးအဝဲန့ၣ်ကမျၢၢ်ဒီးဖီၣ်လိာ်စုဒီးနုာ်လီၤဒုးဝဲဒၣ်နီၤ အဝဲန့ၣ် ခဲခဲအံၤန့ၣ်နီၤ စးထီၣ်ဒၣ်လၢနန်းဖဲဒီမော့ဆိုဒီးတၢ်လီၢ်ဒီတကျိၤခဲအံၤန့ၣ်နီၤ တၢ်ဒုးန့ၣ်ဆူၣ်နီၤ ဒ်န့ၣ်အသိးနီၤ လၢအပူၤကွံာ်တနံၤလါမ့ၤအသီ 28 ခီဖဲန့ၣ်စ့ၢ်ကီး လၢဖးကၠိနီၤ ဘီလၢခဲဝ့ၢ်ဖဲန့ၣ်နီၤ ပယီၤသုးဒီး KNPP ဒၣ်ဝဲနီၤ အဝဲသ့ၣ်တၢ်ဒုးကဲထီၣ်စ့ၢ်ကီးဝဲဒၣ် 3 နၣ်ရံၣ်အတီၢ်ပူၤနီၤ အဃိသတးန့ၣ် ပှၤလီၢ်ကဝီၤဖဲန့ၣ်တဖၣ်န့ၣ်နီၤ အဝဲသ့ၣ်ဟးဃ့ၢ်ထီၣ်ကွံာ်ဝဲဒၣ်နီၤ အဃိသတးန့ၣ် ကရံၣ်နံၣ်နီၤ ကရံၣ်နံၣ်န့ၣ် နမ့ၢ်ကွၢ်ဝဲဒၣ်လၢကီၢ်ပယီၤကီၢ်စဲၣ်ခဲလၢာ်အကျါန့ၣ် အဆံးကတၢၢ်နီၤ အဝဲအံၤန့ၣ်မ့ၢ်ဝဲဒၣ်ကရံၣ်နံၣ်ကီၢ်စဲၣ်ဒၣ်ဝဲနီၤ ဒီးအဝဲန့ၣ်နထံၣ်ဧါနီၤ အဘီဘီန့ၣ်ကဲဒၣ်လွဲၢ်ကီၢ်နီၤ လွဲၢ်ကီၢ် ဘျီဒ်န့ၣ် ရှါတီနီၤ ဟဲလီၤလၢဒီမော့ဆိုန့ၣ် လၢအလုၢ်လုၢ်နီၤ မ့ၢ်ဝံၤဖရူၤစိၤန့ၣ် လၢအဘျုးတက့ၢ်န့ၣ် ဘီလၢခဲနီၤ ဖါစီ မဲာ်စဲနီၤ အဝဲအံၤန့ၣ်မ့ၢ်ဝဲဒၣ် ကရံၣ်နံၣ်တၢ်လီၢ်တၢ်ကျဲနီၤ ကရံၣ်နံၣ်ကီၢ်စဲၣ်ဒီးအဝဲန့ၣ် တၢ်လီၢ်တၢ်ကျဲမ့ၢ်နီၤ ဆိကမိၣ်ကဘၣ်မ့ၢ်ဝဲဒၣ် တၢ်ခါအံၤန့ၣ် ကဘၣ်မ့ၢ်ဒၣ် ကီၢ်ရ့ၣ်ဧါ ကီၢ်ရ့ၣ်အဝဲန့ၣ် နွံဘ့ၣ်ဧါန့ၣ်နီၤ အဝဲန့ၣ်မ့ၢ်ဝဲဒၣ်ကရံၣ်နံၣ်အတၢ်လီၢ်တၢ်ကျဲသ့ၣ်တဖၣ် ဒီးခဲခဲအံၤန့ၣ်နီၤ ယကဒုးသ့ၣ်ညါစ့ၢ်ကီးဝဲဒၣ်နီၤ တၢ်ကစီၣ်လၢပမၤန့ၢ်ဝဲဒၣ် ဘၣ်ဃးဝဲဒၣ်လၢကရံၣ်နံၣ်ကီၢ်စဲၣ်တၢ်ဂ့ၢ်တၢ်ကျိၤလၢအဝဲန့ၣ် ပှၤကမျၢၢ်ဟ့ၣ်ခီဟ့ၣ်နီၤဝဲဒၣ် ပှၤကမျၢၢ်ပာ်ထီၣ်ဝဲဒၣ်တနီၤမ့ၢ်နီၤ ဖဲအံၤန့ၣ် ယအဲၣ်ဒိးပာ်ထီၣ်ဝဲဒၣ် အဃိသတးန့ၣ်နီၤ တဲဒၣ်ခဲခဲအံၤန့ၣ် ပှၤကမျၢၢ်ဒၣ်ဝဲနီၤ ဘၣ်ဟးဃ့ၢ်ထီၣ်နီၤ ဘၣ်ဟးဃ့ၢ်ထီၣ် ခီဖျိလၢအဝဲန့ၣ် တၢ်ဒုးတၢ်ယၤကဲထီၣ်ဒ်အံၤနီၤ ဒီးအဝဲသ့ၣ်ဟးဃ့ၢ်ထီၣ်ဝဲ ဟးဃ့ၢ်ဝဲထီၣ်ဝဲဒီးအဝဲန့ၣ် မူခိၣ်စူၤဂၤဒီးနီၤ ဒီးအဝဲသ့ၣ်ဘၣ်ဟးအိၣ်ဝဲန့ၣ် မ့ၢ်ဝဲဒၣ်တၢ်ကီတၢ်ခဲနီၤ အဝဲန့ၣ်ပှၤကမျၢၢ်တနီၤဟးဃ့ၢ်ထီၣ်နီၤ ကွၢ်စးနီၤ အဝဲန့ၣ် ဘၣ်ဟးအိၣ်လၢအဝဲန့ၣ် ပှၢ်ကျါစၢလီၤဒီးပ့ၢ်ပီၤဒီးသဒၢမုၣ်နီၤ, မူခိၣ်မ့ၢ်စူၤန့ၣ်ဒီး အဝဲန့ၣ်တဲဒၣ်တၢ်ကီတၢ်ခဲတပှၢ်လီၤနီၤ. အဃိသတးန့ၣ် တဲဒၣ်လိၣ်ဘၣ်စ့ၢ်ကီးတၢ်မၤစၢၤတၢ်ထုကဖၣ်နီၤ လၢပှၤလၢအဃ့ၢ်မှံဟးဖျိးသ့ၣ်တဖၣ်အဂီၢ်, ဒီးတၢ်ကစီၣ်အဂၤလၢဒိးန့ၢ်ဘၣ်ဝဲဒၣ်လၢပှၤကမျၢၢ်ပာ်ထီၣ်န့ၣ်နီၤ တဲဒၣ်ခဲခဲအံၤန့ၣ်နီၤ ပယီၤသုး ယဲၢ်ခိၣ် အကါယဲၢ်ခိၣ်ဒၣ်ဝဲနီၤ အိၣ်ဟဲထီၣ်ဝဲဒၣ်လၢမဲၢ်စဲဒီးဟဲထီၣ်ဝဲဒၣ်လၢလွဲၢ်ကီၢ်တပၤန့ၣ်နီၤ, ဒီးအဝဲန့ၣ် ဖဲခိၣ်မိဘျဲ လွဲၢ်ကီၢ် ဖရူစိနီၤ ရှါတီတၢ်လီၢ်သ့ၣ်တဖၣ်န့ၣ်နီၤ ခဲခဲအံၤန့ၣ်နီၤ ပယီၤသုးဒၣ်ဝဲန့ၣ်နီၤ အဝဲသ့ၣ်ပာ်လီၤဝဲဒၣ်လီၢ်ကျဲ ပတဲတၢ်လဲၣ် ဟဲထီၣ်ဝဲဒၣ်ပှဲၤပှဲၤအဃိသတးန့ၣ်နီၤ ပှၤလၢအအိၣ်ဖဲန့ၣ်သ့ၣ်တဖၣ် ကအိၣ်ဒီးတၢ်ပလီၢ်သူၣ်ပလီၢ်သးနီၤ, အဝဲန့ၣ် ဟးဃ့ၢ်ပူၤဖျဲးနီၤ တဘၣ်ဝဲန့ၣ် တဘၣ်မၢဒၣ်ပယီၤသုးဖီၣ်န့ၢ်သုတဂ့ၤနီၤ, ဒီးခဲခဲအံၤန့ၣ်နီၤ DVB တၢ်ကစီၣ်ပာ်ဖျါထီၣ်စ့ၢ်ကီးနီၤ လၢကရံၣ်နံၣ်ကီၢ်စဲၣ်ပူၤန့ၣ် တၢ်ဒုးတၢ်ယၤအဃိန့ၣ် ပှၤလီၢ်ကဝီၤဖိသ့ၣ်တဖၣ်န့ၣ် အဝဲသ့ၣ်ဟးဃ့ၢ်ထီၣ်ဝဲဒၣ်နီၤ လၢဖးကၠိနီၤ ဘီလၢခဲအဘၢၣ်စၢၤနီၤ KNPP ဒီးအဝဲန့ၣ် ထွံၣ်ပယီၤသုးအကျါန့ၣ် တၢ်ဒုးကဲထီၣ်ဝဲဒၣ်ခံဘျီနီၤ. အဃိသတးန့ၣ် ပှၤလီၢ်ကဝီၤဖိသ့ၣ်တဖၣ် အဝဲသ့ၣ်ဟးဃ့ၢ်ထီၣ်ကွံာ်ဝဲဒၣ်နီၤ တၢ်ခးလိာ်သးလၢကျိဖးဒိၣ်ခံခီယၢ်ပၤန့ၣ် သီတထူနီၤ ဒီးတၢ်ဒုးဆူၣ်ဒိၣ်မးနီၤ. ဒီးအဝဲန့ၣ် ပယီၤသုး အဝဲန့ၣ် အတဲဝဲဒၣ်ပယီၤသုးနီၤ အကါဖးဒိၣ်နီၤ ခံခိၣ် ဒီးအဝဲန့ၣ် ပလဲၤအကါဆံးဆံးဖိခံခိၣ်နီၤ အဝဲသ့ၣ်တီစ့ၢ်ကီးဝဲဒၣ်ကျိဖးဒိၣ်နီၤ ဟဲထီၣ်ဝဲဒၣ်လၢ မါလိနီၤ ဒံၣ်မီစိၤ ဒ်န့ၣ်သ့ၣ်တဖၣ်လၢ မဟါကတနံၤဟါလီၤခီ 6 နၣ်ရံၣ်အဆၢကတီၢ်န့ၣ်နီၤ အဝဲသ့ၣ်လဲၤခီဃာ်ဝဲဒၣ်နီၤ. ဒီးဒံၣ်မီစိၤဝ့ၢ်နီၤ ညောင်ကိုင်းသဝီတၢ်ဒုးဖဲန့ၣ်န့ၣ်နီၤ အဝဲန့ၣ် ပှၤကမျၢၢ်တဝဲနီၤ အဝဲသ့ၣ် မၤဟးဂီၤဝဲဒၣ် KNPP တခါန့ၣ် KNPP ဒၣ်ဝဲနီၤ မၤဟးဂီၤဝဲဒၣ်ပယီၤသုးအကါန့ၣ်သၢခိၣ်နီၤ ဒွဲၣ်အူဝဲဒၣ်နီၤ. ဒီးတဲဝဲဒၣ်ပယီၤသုးဒၣ်ဝဲန့ၣ်နီၤ ကဟဲထီၣ်ဝဲဒၣ်အဂၤ 30 ထဲန့ၣ်ညါနီၤ. ဒီးအဂၤ 30 န့ၣ် သံလၢာ်ကၠီပျီအိၣ်တ့ၢ်ဒၣ်လွံၢ်ဂၤထဲန့ၣ်လီၤနီၤ. အဝဲန့ၣ်တၢ်ကစီၣ်ပာ်ဖျါထီၣ်ဝဲဒၣ်နီၤ. ဒ်န့ၣ်အသိးလၢကရံၣ်နံၣ်ကီၢ်စဲၣ်ပူၤနီၤ ဒံၣ်မီစိၤဝ့ၢ်နီၤ ဒီကလဲလ့သဝီအဘူးနီၤ ညောင်ကိုင်းဖဲန့ၣ်စ့ၢ်ကီးနီၤ ပယီၤသုးဒီးပှၤလီၢ်ကဝီၤဖိတၢ်ဒုးကဲထီၣ်စ့ၢ်ကီးနီၤ. ဒီးအဝဲန့ၣ်မ့မ့ၢ်ဝဲဒၣ်လၢပှၤကမျၢၢ်ပာ်န့ၣ်နီၤ တဲဒၣ်တၢ်ဘၣ်ဒိဘၣ်ထံးတအိၣ်ဘၣ်နီၤ. ဒီးတနံၤညါအံၤန့ၣ်နီၤ လၢ 1 နၣ်ရံၣ် မုၢ်ထူၣ် 1 နၣ်ရံၣ်ဃၣ်ဃၣ် အိၣ်ဝဲပတၢ်တနံၤညါအံၤစံးတၢ်န့ၣ် အဝဲသ့ၣ်တၢ်မၤဟါကၢၣ်တနံၤလံမ့ၢ်နီၤ. အဃိသတးန့ၣ် ပတဲလၢမၤဟါကၢၣ်တနံၤန့ၣ် ကမ့ၢ်ဝဲဒၣ်လၢ 1 နၣ်ရံၣ်ဃၣ်ဃၣ်န့ၣ်နီၤ ပယီၤသုးဒၣ်ဝဲဟဲထီၣ်ဝဲဒၣ်ဒီဒူၣ်ဒီထၢမ့ၢ်နီၤ. အဃိသတးန့ၣ် အဝဲန့ၣ်ပှၤကမျၢၢ်ဒၣ်ဝဲခိးဒုးဝဲဒၣ်အီၤ ဒီးအဝဲန့ၣ် တၢ်ဒုးကဲထီၣ်ဝဲဒၣ်နီၤ လၢဒံၣ်မီစိၤဝ့ၢ်ပူၤန့ၣ်နီၤ ရပ်ကွက်တၢ်လီၢ်တၢ်ကျဲသ့ၣ်တဖၣ်စ့ၢ်ကီးနီၤ နၢ်ဖဲဒံၣ်မီစိၤဖရူစိၤဒီတဘိန့ၣ်နီၤ အတဲဒၣ် အဝဲန့ၣ် ပယီၤသုးဟဲထီၣ်ဘၣ်ဆၣ်ဒီးတၢ်လီၢ်ဖဲန့ၣ်သ့ၣ်တဖၣ်န့ၣ်နီၤ ကလုာ်ဒူၣ်စိၤစုကဝဲၤနီၤ လၢအမ့ၢ်ဒၣ် KNPP ဒၣ်ဝဲ အဝဲသ့ၣ်မၤန့ၢ်က့ၤဝဲဒၣ်တၢ်လီၢ်သ့ၣ်တဖၣ်နီၤ. ဒ်န့ၣ်အသိးနီၤ တဲဒၣ်လၢဒီငါခါတပၤစ့ၢ်ကီး ပယီၤသုးအဝဲန့ၣ် ကဆှၢထီၣ်ဝဲဒၣ် အဝဲန့ၣ် အသုးစ့ၢ်ကီးမ့ၢ်နီၤ သုးတၢ်မၤစၢၤသ့ၣ်အဃိန့ၣ်နီၤ အဝဲန့ၣ်ထံၣ်ဒၣ်လၢပှၤပာ်ထီၣ်ဝဲဒၣ်လၢပှၤကမၤစၢၤဝဲဒၣ်ဒ်သိး ကဒုးဖျိးဝဲဒၣ်လၢတၢ်ဘၢၣ်တီၢ်မ့ၢ်နီၤ. အဃိန့ၣ် ခဲခဲအံၤန့ၣ်နီၤ KNPP စ့ၢ်ကီးနီၤ အဝဲသ့ၣ်တဖၣ် အဒ့အဖီအိၣ်ဝဲဒၣ် အဒ့အဖီအိၣ်ဝဲဒၣ်စ့ၢ်ကီးနီၤ အိၣ်ဝဲဒၣ်လွံၢ်ဒ့နီၤ ဒ်လဲၣ် အကဲဝဲဒၣ် ဆးဂီၤ ဆးဝါနီၤ ဘျီဒ်န့ၣ် အိၣ်ဒံးမတၤ ကယၤပံၤသဲးဧါနီၤ. အဃိသတးန့ၣ် အဝဲန့ၣ် ဘၣ်ဆၣ်ဒီးလၢတၢ်ကဲထီၣ်တဘျီညါအံၤန့ၣ်နီၤ ယနၢ်ဟူလၢအဝဲသ့ၣ်န့ၣ်နီၤ ကဒုးသကိးဝဲဒၣ်နီၤ ကဖီၣ်လိာ်စုဒီးကဒုးသကိးဝဲဒၣ် အဝဲန့ၣ်ထွံၣ်ပယီၤသုးဝဲအံၤနီၤ. အဃိသတးန့ၣ် ကရံၣ်နံၣ်ဃုဖိထီၣ်လံနီၤ အိၣ်ဒံး KNU သ့ၣ်တဖၣ်န့ၣ်နီၤ ပဆၢမုၢ်လၢ်လၢသုကဃုဖိထီၣ်ဒ်န့ၣ် သုဒုးဝဲဒၣ်သုဒုၣ်သုဒါဝဲအံၤန့ၣ်နီၤ ကညီဒိဝဲဒၣ်တစဲးနီၤ. အဃိန့ၣ်နီၤ ပသံကွၢ်အဝဲန့ၣ် တနံၤညါအံၤ ပတဲသကိးတၢ်ဒီးအဝဲန့ၣ် ကရံၣ်နံၣ် အဝဲန့ၣ်သုးခိၣ်နီၤ လၢအအိၣ်ဝဲဒၣ်လၢတၢ်မဲာ်ညါတနီၤဒီး အဝဲသ့ၣ်တဲဒၣ်လၢ ပှၤသံကွၢ်ဒီယံာ်လီၤ မ့ၢ်ကရံၣ်နံၣ်တဒုးတၢ်နီတဘျီယၤ ကရံၣ်နံၣ်တဒုးတၢ်နီတဘျီယၤနီၤ. ဘၣ်ဆၣ်ဒီးတဲဒၣ်နီၤ လၢစးထီၣ်ဝဲဒၣ်လၢပှၤကမျၢၢ်ဟးထီၣ်ဝဲဒၣ်လၢကီၢ်ချၢဝံၤလီၢ်ခံန့ၣ်နီၤ သုးဂံၢ်ဘါန့ၣ်စၢ်လီၤဒီးအဂၤတမံၤန့ၣ်နီၤ တၢ်ဒုးတၢ်ယၤန့ၣ်နီၤ တမ့ၢ်လၢနဒုးခဲအံၤဝံၤခဲအံၤဘၣ် နဘၣ်ဆိကမိၣ်ဒ်တၢ်လၢအပိာ်ထွဲထီၣ်အခံနီၤ. အဃိန့ၣ် အဝဲသ့ၣ်န့ၣ် ready ဝဲနီၤ ဒ်ယတဲအသိးလီၤ အဝဲသ့ၣ်န့ၣ် ကဲဝဲဒၣ် အဝဲန့ၣ်ပအူသ့ၣ်တဖၣ် အဝဲသ့ၣ်မၤကစုကစု ready ဝဲ တၢ်အီၣ်တၢ်အီသ့ၣ်မနုၤမတၤသ့ၣ်န့ၣ်နီၤ အဝဲသ့ၣ် ပှ့ၤပာ်ဝဲနီၤ ဃုဘံၣ်ဃုသးသ့ၣ် မၤဝဲဒၣ်ဘုဖီသ့ၣ်မတၤသ့ၣ်အလီၢ်ကျဲဒီး ထၢနုာ်ပာ်ဃာ်ဝဲ ဘၣ်မနုၤဃိလဲၣ် မူခိၣ်မ့ၢ်စူၤလီၤန့ၣ် တညီလၢနကဝံစိာ်သီဆၢဘၣ်. အဃိသတးန့ၣ် KNU သု ready လံဧါနီၤ တၢ်အီၣ်တၢ်အီသ့ၣ်တဖၣ်လၢမူခိၣ်မ့ၢ်စူၤလီၤအဂီၢ်န့ၣ်နီၤ ကမၤသးဒ်လဲၣ်နီၤ အဝဲန့ၣ်တမ့ၢ်ဝဲဒၣ်ယ question ဘၣ်. နာ်က့ ဒ်ပှၤဂၤမၤပာ်အသိးန့ၣ်နီၤ ပဆၢမုၢ်လၢ်စ့ၢ်ကီးဝဲဒၣ်လၢပခိၣ်နၢ်စ့ၢ်ကီးကကတဲာ်ကတီၤပာ်မ့ၢ်နီၤ ဒီးယနၢ်ပၢၢ်လၢအဝဲသ့ၣ်ကတဲာ်ကတီၤပာ်ဝဲလီၤမ့ၢ်နီၤ တမ့ၢ်ဝဲဒၣ်လၢအဝဲန့ၣ်ပလီၢ်သ့သးဘၣ် အိၣ်ဒၣ်လီၤလၢအဝဲန့ၣ်ပဒုးသ့ၣ်နီၣ်အဃိန့ၣ်နီၤ ပထံၣ်ဝဲဒၣ်လၢအဝဲသ့ၣ်ကတဲာ်ကတီၤပာ်သးအဃိသတးန့ၣ် အခိၣ်နၢ်တဲဝဲဒၣ်နီၤ ပတဒုးဘၣ်နီၤ သံသံကွၢ်ဝဲတဒုးနီတဘျီယၤနီၤ ပ ready နီၤ ပ ready ဒီးပှၤလၢအဝဲသ့ၣ်ဟ့ၣ်ဝဲဒၣ် training သ့ၣ်တဖၣ်နာ်က့ ခဲခဲအံၤန့ၣ် က့ၤလီၤဒုးက့ၤတၢ်လံ အဃိသတးန့ၣ်နီၤ ဘီၣ်စၢ်ထီၣ်လၢအဝဲသ့ၣ်အဂီၢ် စံးတၢ်န့ၣ်နီၤ အဝဲသ့ၣ် train ဝဲဒၣ်ပှၤသ့ၣ်တဖၣ် ပှၤသ့ၣ်တဖၣ်က့ၤလီၤဒုးတၢ် လၢမဲာ်ညါအဝဲသ့ၣ်ခီၣ်ဒုးစၢၤလါလီၢ်ခံနီၤ ဒီးအဝဲသ့ၣ်ရဲၣ်ကျဲၤပာ်ဝဲဒၣ်နီၤ တၢ်အီၣ်တၢ်အီသ့ၣ်မတၤ အဃိသတးန့ၣ်တဲဒၣ်နီၤ ပမ့ၢ်ဒုးဟီဒ်န့ၣ် ပကဒုးလီၤသပှၢ်တၢၢ်လီၤအဃိန့ၣ်နီၤ ပှၤကဃ့ၢ်မှံဟးဖျိးဒီးပှၤကကဲထီၣ်ဘၣ်ကီဘၣ်ခဲဒီဒူၣ်ဖဲန့ၣ်အီၤဒ်န့ၣ် တဘၣ်ဘၢပပတုာ်လၢၤတဂ့ၤနီၤ တဲဒၣ် ပတဒုးဘၣ်န့ၣ် ပတဒုးဘၣ် ပမ့ၢ်ဒုးဘၣ်ဒ်န့ၣ်နီၤ ပတပတုာ်လၢၤဘၣ်နီၤ အဝဲန့ၣ်မ့ၢ်ဝဲဒၣ်လၢ ကရံၣ်နံၣ်တပၤန့ၣ်နီၤ တၢ်ကစီၣ်သ့ၣ်တဖၣ်နီၤ ဒီး ပှၤကရံၣ်နံၣ်နီၤ လၢအအိၣ်ဝဲဒၣ်လၢ ကီၢ်အမဲရကၤတၢ်လီၢ်သကုၤနီၤ ခဲခဲအံၤန့ၣ်နီၤ သုကဘၣ်စီၤမဲာ်စီၤနါထီၣ်ဝဲဒၣ်နီၤ လၢသုကဘၣ် ready စ့ၢ်ကီးဝဲဒၣ်လၢတၢ်မၤစၢၤနီၤ တၢ်မၤစၢၤဝဲဒၣ်ခိၣ်နၢ် ဒီးပအိၣ်ဝဲဒၣ်လၢဖဲလဲၣ်ဖဲလဲၣ်န့ၣ် ပမ့ၢ်ဝဲဒၣ်နီၤ ပှၤတၢ်ပၢၢ်ဆၢဖိလီၤနီၤ ပမ့ၢ်တဖီၣ်ဝဲဒၣ်ကျိနာ်က့နီၤ ပထံကီၢ်နီၤ ပပှၤကလုာ်မ့ၢ်ဘၣ်ကွၢ်ဆၢၣ်မဲာ်တၢ်န့ၣ် တၢခံသၢန့ၣ် ပကဲထီၣ်ပှၤပၢၢ်ဆၢတၢ်ဖိလီၤအဃိန့ၣ်နီၤ ဒ်အဝဲန့ၣ် ကီၢ်သူလ့ၤတပၤမၤအသိး ကရံၣ်နံၣ်တပၤစ့ၢ်ကီးနီၤ ပကဆီၣ်ထွဲစ့ၢ်ကီးဝဲဒၣ် ပှၤကမျၢၢ်သ့ၣ်တဖၣ်လၢအမ့ၢ်သူၣ်အိၣ်သးအိၣ်တၢ်ဒီး ဘၣ်မၤစၢၤက့ၤတၢ်သ့ၣ်တဖၣ်န့ၣ်နီၤ တယံာ်ဘၣ်န့ၣ် ပကအိးထီၣ်န့ၢ်သုကျဲနီၤ အဝဲန့ၣ်မ့ၢ်ဝဲဒၣ်တၢ်ကစီၣ်လၢတနံၤညါအံၤဘၣ်ဃးဝဲဒၣ်လၢနီၤ ကရံၣ်နံၣ်ကီၢ်စဲၣ်တၢ်ဒုးတၢ်ယၤအဂ့ၢ်န့ၣ်လီၤနီၤ ဒီးခါဆူညါတၢ်ကစီၣ်စ့ၢ်ကီး ပကစးဟ့ၣ်ခီဟ့ၣ်နီၤဒံးနီၤ ဒီးမ့ၢ်သ့န့ၣ် ပကကွဲးမုာ်စ့ၢ်ကီးဝဲဒၣ်ကရံၣ်နံၣ်ခိၣ်နၢ်နီၤ မ့တမ့ၢ်ဒီးသူၣ်က့သးပှၢ်လၢအဝဲန့ၣ် ကကတိၤသကိးတၢ်ဒီးပှၤလၢ channel ဝဲအံၤမ့ၢ်နီၤ တၢ်ဘျုးဒိၣ်မးကိးဂၤဒဲးလၢသုဒိကနၣ်ဒၣ်တၢ်ကစီၣ်နီၤ တဘၣ်သးပ့ၤနီၣ်ဟ့ၣ်ဂံၢ်ဟ့ၣ်ဘါလၢ အဝဲန့ၣ် thumbs up တဂ့ၤနီၤ ကွဲးလီၤစ့ၢ်ကီးဒၣ် comment နီၤ ဒီးသုမ့ၢ်တ subscribe ဘၣ်န့ၣ်နီၤ subscribe စ့ၢ်ကီးနီၤ ဒီးအဝဲန့ၣ်နီၢ်လူၢ်သီဆိနီၤ အဝဲန့ၣ်သိၣ်မၤဘူၣ်တမၢခံပီၢ်လၢအဟဲဝဲဒၣ်လၢ သိၣ်ဒူအဂီၢ် ဒီးအဟဲဝဲဒၣ်လၢ အဝဲန့ၣ် အဟဲဝဲဒၣ်လၢ Nebraska နီၤ ဒီးအဝဲန့ၣ်နီၢ်လူၢ်သီဆိနီၤ ဒီးအဝဲန့ၣ်သူၣ်ဘီၣ်သးစၢ် ဒီး community ဖဲန့ၣ်တဖၣ်အတၢ်မၤသကိးနီၤ အဃိန့ၣ်နီၤ ယကထၢဖှိၣ်ပာ်ဖှိၣ်ဒီးယကဆှၢလီၤန့ၣ်အဃိန့ၣ် အဲၣ်ဒိးဒုးသ့ၣ်ညါသုနီၤ အဝဲန့ၣ်ကလဲၤလီၤဝဲဒၣ်နီၤ လၢကီၢ်သူလ့ၤတပၤနီၤ ခဲကယတဲကရံၣ်နံၣ်တၢ်ကစီၣ်ဒီးက confuse နီၤ အဝဲန့ၣ်တၢ်ဘျုးဒိၣ်မးနီၤ အဲၣ်ဒိးဒုးသ့ၣ်ညါဝဲဒၣ်လၢဒိးန့ၢ်ဘၣ်သိၣ်မၤဘူၣ်လၢသုထၢသကိးမ့ၢ်နီၤ အဃိန့ၣ်နီၤ သူၣ်ဘီၣ်သးစၢ်ပှၤကညီဖိလၢအအိၣ်ဝဲဒၣ်လၢ Iowa Iowa ဝဲလဲၣ်နီၤ အဝဲန့ၣ် Omaha Nebraska သ့ၣ်တဖၣ်နီၤ အဲၣ်ဒိးဒုးသ့ၣ်ညါဒီးစံးဘျုးသုနီၤ လၢအဝဲန့ၣ်သုတိၢ်မၤဘူၣ်နီၤ တၢ်ဘျုးနီၤ ပကလဲၤဝဲဒၣ်လၢတၢ်ကစီၣ်ဆူညါတတီၤလၢအမ့ၢ်ဒၣ် ပယီၤသုးဒၣ်ဝဲန့ၣ် လဲၤဟးဝဲဒၣ်လၢ Russia အကီၢ်လၢကလဲၤပှ့ၤအါထီၣ်ကဘီယူၤအဃိသတးန့ၣ် အဝဲန့ၣ်တမ့ၢ်တၢ်ကစီၣ်လၢအဂ့ၤကဲဆိလၢပဂီၢ်ဘၣ် ဘၣ်ဆၣ်ဒီးနီၤ ပကဟ့ၣ်ခီဟ့ၣ်နီၤလိာ်သးအဃိန့ၣ် အိၣ်ခိးဒိကနၣ်ဝဲဒၣ် တၢ်ကစီၣ်ဆူညါတခါန့ၣ်တက့ၢ်နီၤ တၢ်ဘျုးကိးဂၤဒဲး